ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီးနၢနုာ်ဒီးနၤန့ၣ် မ့ၢ်ဒၣ်ဖိသၣ်သုးက့ယဲၢ် တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးယဘၣ်သးဟဲတဲကဒီးပှၤကညီအတၢ်စံၣ်စိၤတဲစိၤလၢအမ့ၢ်ဝဲဒၣ် ဘၣ်တၢ်ကွဲးတ့ၢ်အီၤလၢစီၤအီၤလး ဒီးတၢ်ဂ့ၢ်ခိၣ်တီန့ၣ်လၢအမ့ၢ်ဝဲဒၣ် မုၣ်ကီၤလံၢ်အလုၢ်အလၢ်ဒီးပမိၢ်ပပၢ်အလုၢ်အလၢ်န့ၣ်လီၤ. ဒီးတၢ်လၢစီၤအီၤလးအတၢ်ကွဲးအလံာ်အဝဲန့ၣ် ယဆိကမိၣ်လၢပှၤအါဂၤကဖးဘၣ်လံ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖးဘၣ်မ့ၢ်တဖးဘၣ်မ့ၢ်ဂ့ၤ လၢယၤတခီန့ၣ် ယအဲၣ်ဒိးဟဲတဲစ့ၢ်ကီးလီၤ. ဒီးပကနၣ်လိာ်ကွဲမုာ်မုာ်ဒီးပကနၣ်, ပကနၣ်မုာ်တမုာ်ဒီးပလဲၤကပာ်အီၤက့ၤကပာ်အီၤသ့စ့ၢ်ကီးဝဲဒၣ်န့ၣ်လီၤ. ဒီးဒ်တဲတ့ၢ်အသိးလီၤ. ကညီအတၢ်စံၣ်စိၤလၢအခိၣ်တီမ့ၢ်ဝဲဒၣ်လၢ မုၣ်ကီၤလံၢ်အလုၢ်အလၢ်ဒီးပမိၢ်ပပၢ်အလုၢ်အလၢ်န့ၣ် စီၤအလုၢ်အလၢ်န့ၣ် စီၤအီၤလးန့ၣ် အဝဲကွဲးဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပမိၢ်ပပၢ်န့ၣ် အဝဲစံးကဒီးဝဲဒၣ်တသးနီၤ. လၢခံနွံန့ၣ် ပှၤကညီလၢအမ့ၢ်ဝဲဒၣ်နီၢ်ဒီမါဝၤခံဂၤ လၢပသ့ၣ်ညါအီၤလၢအမ့ၢ်ဝဲနီၢ်အံဒီးစီၤအၤဒၣ်န့ၣ် အဝဲအဖိဆါထီၣ်ဝဲ, အဖိဆါထီၣ်ဝဲအဃိသတးဒီး နီၢ်ဒီမါဝၤခံဂၤအံၤန့ၣ် အဝဲမၤဝဲတသ့လၢၤဘၣ်. ဒီးမၤဝဲတသ့လၢၤဘၣ်ဒီး နီၢ်ဒီမါဝၤခံဂၤအံၤန့ၣ် အဝဲကတိၤလိာ်အသးခံဂၤန့ၣ်ဒီး အဝဲစံးဝဲဒၣ်လၢအအံၤနွံန့ၣ် မ့ၢ်ဝဲဒၣ်လၢပပၢ်ကစၢ်ယွၤမၤလိာ်ပှၤ, ဒီးပတတိၢ်န့ၢ်အကလုၢ်ကထါ, ဒီးပတကနၣ်အကလုၢ်ဘၣ်. သ့ၣ်သၣ်လၢအမၤလိာ်ပှၤအီၤတဂ့ၤန့ၣ် သ့ၣ်သၣ်အအံၤနွံန့ၣ် မၤလိာ်ပှၤလၢအီၤတဂ့ၤ, ဘၣ်ဆၣ်ဒီးပအီၤလံ. ပအီၤဒီးအအံၤတဘျီန့ၣ် ပကဘၣ်မၤဒ်လဲၣ်နီၤ. နီၢ်ဒီမါဝၤခံဂၤန့ၣ် အဝဲစံးလိာ်အသးဒ်န့ၣ်, ဒီးအဝဲစံးလိာ်အသးဝံၤဒီးနီၢ်ဒီမါဝၤခံဂၤအံၤန့ၣ် အဝဲစံးဝဲဒၣ်အအံၤနွံန့ၣ် ပပၢ်ကစၢ်ယွၤန့ၣ် အဝဲစူးကွံာ်ပှၤလံ. ပပၢ်ကစၢ်ယွၤန့ၣ် အစူးကွံာ်ပှၤအဃိသတးဒီး ပကူၣ်တဘၣ်လၢၤဘၣ်. ဒီးပကဘၣ်မၤက့ၤဒ်လဲၣ်. ဒီးနီၢ်ဒီမါဝၤခံဂၤန့ၣ် အဝဲစံးလိာ်သးဒ်န့ၣ်ဝံၤဒီး အဝဲစံးဝဲဒၣ်လၢ ပကူၣ်တဘၣ်လၢၤဘၣ်ဒီး ခီဖျိလၢပပၢ်ကစၢ်ယွၤန့ၣ် စူးကွံာ်ပှၤအဃိသတးဒီး ပကလဲၤအိၣ်ကွၢ်မုၣ်ကီၤလံၢ်န့ၣ် အဝဲနီၢ်ဒီမါဝၤခံဂၤန့ၣ် အဝဲစံးလိာ်အသးဒီး နီၢ်ဒီမါဝၤခံဂၤန့ၣ် အဝဲဂဲၤဆၢထၢၣ်ဒီး အဝဲလဲၤသံကွၢ်ဝဲဒၣ်မုၣ်ကီၤလံၢ် လၢ လဲၤသံကွၢ်ဝဲဒၣ်မုၣ်ကီၤလံၢ်လၢအတၢ်လဲၤ လၢကဘၣ်မၤဝဲဒၣ်ဒ်လဲၣ်နီၤ. ဒီးအဝဲနီၢ်ဒီမါဝၤခံဂၤန့ၣ် အဝဲလဲၤတုၤဝဲဒၣ်လၢမုၣ်ကီၤလံၢ်အဂီၤထံးဒီး အဝဲစံးဘၣ်ဝဲဒၣ်ဒ်လီၤ. အအံၤနွံန့ၣ် မုၣ်ကီၤလံၢ်ဧၢ, ပကစၢ်ယွၤန့ၣ် မၤလိာ်ပှၤလၢသ့ၣ်သၣ်န့ၣ် အီၤအီၤတဂ့ၤ, အဝဲစံးဘၣ်ပှၤ, ဒီးနစံးပှၤလၢ နစံးပှၤန့ၣ် အီၤအီၤန့ၣ်ဂ့ၤဝဲလီၤ. ဒီးပကနၣ်နကလုၢ်ဒီးပအီၤအီၤလီၤ. ဘၣ်ဆၣ်ဒီးအခဲအံၤနွံန့ၣ် ယဖိဆါထီၣ်လံ, ယဖိဆါထီၣ်လံအဃိသတးဒီး ယကူၣ်တဘၣ် ယမၤတဘၣ်လၢၤဘၣ်. နဲနကစံးဒ်လဲၣ်, နကကူၣ်နဲဒၣ်ဒ်လဲၣ်န့ၣ်လီၤ. ဒီးဖဲန့ၣ်န့ၣ် မုၣ်ကီၤလံၢ်န့ၣ် အဝဲကတိၤထီၣ် ဒီးစံးဆၢဒၣ်ပှၤ နီၢ်ဒီမါဝၤခံဂၤန့ၣ် အဝဲစံးဝဲဒၣ်, အအံၤနွံ သုပၢ်ကစၢ်ယွၤမၤလိာ်သုတၢ်, ဒီးသုတကနၣ်ဘၣ်. သုနာ်လၢယကလုၢ်အအံၤ, ဒီးအအံၤနွံန့ၣ် သုကဘၣ်ကနၣ် ယကလုၢ်ဒီးသုကဘၣ်ကနၣ်တုၤလၢအကတၢၢ်တက့ၢ်. အအံၤနွံ ယကစံးဘၣ်တဲဘၣ်သု, ကယဲၢ်ယမိၢ်ယပၢ်အလုၢ်အလၢ်လၢအမၤဝဲနွံန့ၣ် ယကစံးဘၣ်တဲဘၣ်သုလီၤ. ဒီးယကဟ့ၣ်နဲၣ်သု, သုကမၤကွၢ်အီၤန့ၣ်တက့ၢ်. အအံၤနွံ သုမၤကွၢ်အီၤန့ၣ် ဘၣ်လၢသုတသံဘၣ်ဒီး သုကဘျါက့ၤလီၤ. ဒီးဘၣ်လၢသုကသံနွံဒီး သုကသံနွံန့ၣ်လီၤ. ဒီးဖဲန့ၣ်န့ၣ် မုၣ်ကီၤလံၢ်န့ၣ် အဝဲမုၣ်ကီၤလံၢ်နွံန့ၣ် အဝဲကတိၤထီၣ်တၢ်ဒ်န့ၣ်ဝံၤဒီး မုၣ်ကီၤလံၢ်န့ၣ် အဝဲလဲၤဖီၣ်ထီၣ်ဝဲဒၣ်ထိးတဒု, ဒီးမုၣ်ကီၤလံၢ်န့ၣ် အဝဲမၤဟ့ၣ်ဒုးနဲၣ်မၤယုၤဝဲဒၣ် ပှၤဒီမါဝၤခံဂၤအံၤအတၢ်န့ၣ်, ဒီးမုၣ်ကီၤလံၢ်န့ၣ် စံးဝဲဒၣ်အအံၤနွံ ယမိၢ်ယပၢ် မ့ၢ်တကဲမ့ၢ်တကီဘၣ်နွံ မၤယုၤယၤဒ်အံၤ, ဘၣ်လၢအဘျါနွံဒီး ဘျါက့ၤဝဲဒၣ်န့ၣ်လီၤ. ဘၣ်လၢအတဘျါဘၣ်နွံဒီးသံဝဲဒၣ်န့ၣ်လီၤ. ဒီးမုၣ်ကီၤလံၢ်နွံန့ၣ် အဝဲဟ့ၣ်နဲၣ်ဝဲဒၣ်နီၢ်ဒီမါဝၤခံဂၤဒ်အံၤန့ၣ်ဒီး ပှၤကညီ နီၢ်ဒီမါဝၤခံဂၤနုၤန့ၣ် တိၢ်န့ၢ်ဖံးဃာ်ဝဲဒီး မၤဘှံး မၤဘှံးန့ၢ်ဝဲဒၣ်နီၤ, မၤဘှးန့ၢ်ဝဲဒၣ်ဝ့ၢ်, ဒီးအိၣ်ကဒီးဝဲဒၣ်ခံသီသၢသီဒီး နီၢ်ဒီမါဝၤခံဂၤန့ၣ် အဖိန့ၣ် ဘျါက့ၤဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် အဝဲအိၣ်ကဒီးဝဲဒၣ် ခံသီသၢသီဒီး နီၢ်ဒီမါဝၤခံဂၤန့ၣ် အဖိန့ၣ်ဆါထီၣ်ကဒီးဝဲဒၣ်တဂၤ, ဒီးအဖိန့ၣ်ဆါထီၣ်ကဒီးဝဲဒၣ်တဂၤဒီး နီၢ်ဒီမါဝၤခံဂၤအံၤန့ၣ် အဝဲမၤဝဲဒၣ် ဒ်သိးဒီးမုၣ်ကီၤလံၢ်ဟ့ၣ်ဒုးနဲၣ်အီၤနုၤ, ဒီးအဝဲမၤဝဲဒၣ်ဝံၤ, အဝဲမၤဝဲဝံၤအီၣ်ဝဲဝံၤ, ဒီးအဖိနုၤန့ၣ် တဘျါက့ၤဘၣ်, ဒီးအဖိန့ၣ် တဘျါက့ၤဘၣ်အဃိသတးဒီး နီၢ်ဒီမါဝၤခံဂၤန့ၣ် အဝဲလဲၤကိးဝဲဒၣ်မုၣ်ကီၤလံၢ်, ဒီးမုၣ်ကီၤလံၢ်န့ၣ် ဟဲတုၤလၢအအိၣ်ဒီးမုၣ်ကီၤလံၢ်န့ၣ် အတၢ်သံကွၢ်အီၤ, ကယဲၢ်တၢ်လၢယဟ့ၣ်နဲၣ်သုနုၤန့ၣ် မ့ၢ်သုမၤလၢာ်လံဧါ. ဒီးဖဲန့ၣ်န့ၣ် ပှၤနီၢ်ဒီမါဝၤခံဂၤနုၤန့ၣ် အဝဲကတိၤဆၢထီၣ်ဝဲဒၣ်မုၣ်ကီၤလံၢ်ဒီး အဝဲစံးဝဲဒၣ်လၢ ကယဲၢ်နဟ့ၣ်နဲၣ်ပှၤန့ၣ် ကယဲၢ်တၢ်လၢနဟ့ၣ်နဲၣ်ပှၤနုၤန့ၣ် ပမၤလၢာ်လံ, ဘၣ်ဆၣ်ဒီး အတဘျါဘၣ်. ဒီးဖဲန့ၣ်န့ၣ် မုၣ်ကီၤလံၢ်နုၤန့ၣ် အဝဲကတိၤထီၣ်ကဒီးဝဲဒၣ်ဒီး စံးဝဲဒၣ်လၢ ကယဲၢ်ယဟ့ၣ်နဲၣ်သုနုၤန့ၣ် သုမၤမ့ၢ်တဘျါဘၣ်ဒီး ယကဟ့ၣ်နဲၣ်ကဒီးသုလၢ အဂၤတမံၤန့ၣ်လီၤ. ဒီးဖဲန့ၣ်န့ၣ် မုၣ်ကီၤလံၢ်န့ၣ် အဝဲစံးဘၣ်ဝဲဒၣ်ပှၤနီၢ်ဒီမါဝၤခံဂၤန့ၣ် ဝဲဒၣ် အအံၤနုၤ ဖီၣ်န့ၢ်ဝဲဒၣ်ဆီတဘ့ၣ်, ဒီးယကဟ့ၣ်နဲၣ်သု တမံၤကဒီး. ဒီးဖဲန့ၣ်န့ၣ် ပှၤနီၢ်ဒီမါဝၤခံဂၤနုၤန့ၣ် အဝဲဂဲၤဆၢထၢၣ်ဒီး လဲၤဖီၣ်န့ၢ်ဝဲဒၣ်ဆီတဘ့ၣ်, ဒီးအဝဲလဲၤဖီၣ်န့ၢ်ဝဲဒၣ်ဆီတဘ့ၣ်အဃိသတးဒီး ဟဲက့ၤစိာ်ထီၣ်ဝဲ ဒီးဟ့ၣ်လီၤဝဲဒၣ်မုၣ်ကီၤလံၢ်, ဒီးမုၣ်ကီၤလံၢ်န့ၣ် အဝဲစံးဘၣ်ဝဲဒၣ် ပှၤနီၢ်ဒီမါဝၤခံဂၤန့ၣ် အအံၤနုၤန့ၣ် ယကတီၤတၢ်ကွဲလဲအံၤ ကွၢ်လိအီၤတက့ၢ်. အအံၤနုၤ ယကလဲၤကွဲလဲတၢ် လဲၤပိာ်ယခံ, ဒီးယကဟ့ၣ်နဲၣ်သု. ဒီးဖဲန့ၣ်န့ၣ် မုၣ်ကီၤလံၢ်နုၤန့ၣ် အဝဲဘိးထီၣ်ဝဲဒၣ် ဖ့တဘိး, ဘိးထီၣ်ဝဲဒၣ်ဖ့တဘိး, ဘိးထီၣ်ဝဲသပၢၤက့တဘိး, ဒီးဘိးထီၣ်ဝဲဒၣ်မ့ၤတဘိး, ပှဲၤထီၣ်ဝဲဒၣ်သၢဘိးဒီး အဝဲဆီတဘ့ၣ်န့ၣ် အဝဲဆွံနုာ်ဝဲဒၣ်လၢသပၢၤက့, ဆွံနုာ်ဝဲဒၣ်လၢ သွ့ပူၤ, ဒီးဖဲန့ၣ်န့ၣ် မုၣ်ကီၤလံၢ်န့ၣ် အဝဲကျီန့ၢ်ဝဲဒၣ်ဝၣ်တဘိ, ဒီးက့ၤသ့ၣ်ဖးဝဲဒၣ်အခိၣ်လွံၢ်ခီ, ဒီးမုၣ်ကီၤလံၢ်န့ၣ် မုၣ်ကီၤလံၢ်နုၤန့ၣ် မၢဝဲဒၣ်ပှၤနီၢ်ဒီမါဝၤခံဂၤလဲၤပိာ်အခံဒီး ပှၤလဲၤတုၤလၢပှၢ်လၢ်ကျါနုၤန့ၣ် မုၣ်ကီၤလံၢ်န့ၣ် အဝဲဟံးထီၣ်ဝဲဒၣ် ဆီဒီးထဲန့ၢ်ဝဲဒၣ်အဆူၣ်, ဒီးဆီဆူၣ်ဒီး တၢ်ဘိးနုၤန့ၣ် ပာ်လီၤဝဲဒၣ်လၢကျဲမုၢ်ပူၤအသး, ဒီးပာ်လီၤဝဲဒၣ်လၢ ပာ်လီၤဝဲလၢကျဲပူၤအသးဝံၤဒီး ထုကဖၣ်ဝဲ, ဒီးထုကဖၣ်ဝဲဒ်လဲၣ်နီၤ, အဝဲထုကဖၣ်ဝဲဝံၤဒ်အံၤ, အဝဲစံးဝဲဒၣ်လၢ လဲၤဝံၤလဲၤကလၤ, လဲၤတုၤလၢပျုၤ, လဲၤတုၤလၢစၢၤ, လဲၤတုၤလၢ လဲၤတုၤခူထ့လဲၣ်, လဲၤတုၤခူထ့လဲၣ် တုၤဃးမီၤ, ပျၢ်ဝံပျၢ်ကလၤတက့ၢ်နီၤ. မုၣ်ကီၤလံၢ်နုၤန့ၣ် အဝဲထုကဖၣ်ဝဲ ဒ်န့ၣ်ဒီးထုကဖၣ်ဝဲဒ်န့ၣ်ဝံၤဒီး ဆီန့ၣ်ဃိဝဲ, ဒီးဃိဝဲဝံၤဒီး မုၣ်ကီၤလံၢ်န့ၣ် ဟံးန့ၢ်ဝဲအသွံၣ်ဒီး ဆဲးကွၢ်ဝဲ, ဆဲးကွၢ်ဝဲဝံၤဒီး ပှၤဒီမါဝၤခံဂၤန့ၣ် သံကွၢ်ဝဲ, ပှၤဒီမါဝၤခံဂၤန့ၣ် သံကွၢ်ဘၣ်ဂ့ၤဧါနီၤ ဖဲန့ၣ်န့ၣ်, ဒီးပှၤဒီမါဝၤခံဂၤသံကွၢ်ဝဲဒၣ်ဘၣ်ဂ့ၤဧါဝံၤဒီး မုၣ်ကီၤလံၢ်န့ၣ် အဝဲကတိၤထီၣ်တၢ်န့ၣ်လီၤနီၤ. ဒီးမုၣ်ကီၤလံၢ်န့ၣ် အဝဲကတိၤထီၣ်ဝဲ, ယတသ့ၣ်ညါစ့ၢ်ကီးဘၣ်, ကွၢ်ဒၣ်ကလိာ်လၢ တၢ်ဆါန့ၣ်မ့ၢ်အဘျါဧါနီၤ, ဒီးယစံးဘၣ်တဲဘၣ်သု တသ့ဒံးဘၣ်, ကွၢ်ဒၣ်ကလိာ်, အိၣ်ဒၣ်ကလိာ်နီၤ. မုၣ်ကီၤလံၢ်န့ၣ် အဝဲစံးဝဲဒၣ်ပှၤဒီမါဝၤခံဂၤန့ၣ်နီၤ, ကွၢ်ဒၣ်ကလိာ် အိၣ်ဒၣ်ကလိာ် ယကဘှီဒၣ်ကလိာ် ကိးမံၤဒဲးတက့ၢ်လီၤနီၤ. ဒီးမုၣ်ကီၤလံၢ်န့ၣ် အဝဲစံးဝဲဒၣ်, မ့ၢ်တဘျါဘၣ် မ့ၢ်သံနုၤ, မ့ၢ်တဘျါဘၣ် မ့ၢ်သံနုၤန့ၣ် ယကစံးဘၣ်တဲဘၣ်သုသ့, မ့ၢ်ဘျါနုၤ ယစံးဘၣ်တဲဘၣ်သုသ့, အအံၤနုၤသံအီၤ, သံအီၤတသံဒံး, ဘျါအီၤတဘျါဒံး, ယစံးဘၣ်တဲဘၣ်သုတသ့ဒံးဘၣ်. ဒီးမုၣ်ကီၤလံၢ်န့ၣ် ကတိၤထီၣ်ဝဲဒ်န့ၣ်ဝံၤဒီး ဘှီဝဲကိးမံၤကိးမံၤ ဘၣ်ဆၣ်ဒီးတဘျါဘၣ်, တဘျါဘၣ်အဃိဒၣ်အိၣ်ယံာ်ယံာ်ဒီး ပှၤနုၤန့ၣ်သံဝဲလီၤ. ဒီးဖဲန့ၣ်ဝံၤအလီၢ်ခံန့ၣ် ပှၤနုၤန့ၣ် အဝဲသံဝဲဒၣ်, သံဝဲဒၣ်ဒီး ပှၤနုၤသံဝံၤဒီး မုၣ်ကီၤလံၢ်န့ၣ် အဝဲကတိၤထီၣ်ဝဲဒၣ်, မုၣ်ကီၤလံၢ်န့ၣ် အဝဲကတိၤထီၣ်ဝဲဒၣ်ဒ်လဲၣ်. မုၣ်ကီၤလံၢ်န့ၣ် အဝဲကတိၤထီၣ်ဝဲဒၣ်, အအံၤနုၤ, ပှၤအံၤသံလံ, ယကးဆီဃံတဘျီအံၤ ယစံးဘၣ်တဲဘၣ်သုကသ့လီၤ. အအံၤနုၤ ဆူညါတခီဆီဃံမ့ၢ်ထီၣ်ဒ်အံၤနုၤန့ၣ် သ့ၣ်ညါလၢအတဂ့ၤဘၣ်, တိၢ်နီၣ်အီၤတက့ၢ်. ယကဟ့ၣ်နဲၣ်သု ကးဆီဃံထုကဖၣ်, ထုကဖၣ်အီၤဒ်အံၤ, မ့ၢ်တသံဘၣ်နုၤ, မ့ၢ်တသံဘၣ်နုၤ, ထီၣ်န့ၢ်ယၤလၢအဂ့ၤတက့ၢ်. ဒီးမ့ၢ်သံနုၤန့ၣ် ထီၣ်န့ၢ်ယၤလၢအသု ထီၣ်န့ၢ်ယၤလၢအသုတဂ့ၤတက့ၢ်နီၤ. အဝဲမ့ၢ်မုၣ်ကီၤလံၢ်န့ၣ် အဝဲမၤလိာ်ထွဲဝဲဒၣ် ပှၤနီၢ်ဒီမါဝၤခံဂၤန့ၣ် လၢကတိၤန့ၢ် ဒီးကထုကဖၣ်ဝဲဒၣ်ဒ်န့ၣ်လီၤ. ဒီးဖဲန့ၣ်န့ၣ်ဝံၤဒီး မုၣ်ကီၤလံၢ်န့ၣ် အဝဲကတိၤထီၣ်ကဒီးတၢ်ဒီးစံးဘၣ်ဝဲဒၣ်ပှၤဒီမါဝၤခံဂၤန့ၣ်, အဝဲစံးဝဲဒၣ်လၢ ယကဟ့ၣ်နဲၣ်သု ဒီးတၢ်အူတၢ်သမူ, တၢ်သမူနုၤ သုမ့ၢ်မၤတကဲန့ၣ်, သုမ့ၢ်မၤတကဲဘၣ်နုၤ သုသမူအီၤ, သုသမူအီၤ, တၢ်သမူနုၤ သမူအီၤဒ်လဲၣ်. တၢ်သမူနုၤ သမူအီၤဒ်အံၤ, ယကစံးဘၣ်တဲဘၣ်သု, လုၢ်နုၤန့ၣ်, လုၢ်န့ၣ် ပကတဲလၢပနၢ်ပၢၢ်တဲ လုၢ်နုၤန့ၣ် ယုၢ်န့ၢ်အီၤနွံဘိ, အဒိလုၢ်န့ၣ် ဖျ့န့ၢ်အီၤနွံဘိ, ဟံးန့ၢ်အီၤနွံဘိ, ဒီးသမူအီၤ, သမူအီၤဝံၤဒီး အအံၤနုၤကယဲၢ်ယဟ့ၣ်နဲၣ်သုန့ၣ် တိၢ်န့ၢ်ဖံးဃာ်အီၤ, သးပ့ၤနီၣ်အီၤတဂ့ၤနီၤ. အဝဲန့ၣ်မုၣ်ကီၤလံၢ်န့ၣ် အဝဲတဲဘၣ်ဝဲဒၣ်ပှၤနီၢ်ဒီမါဝၤခံဂၤန့ၣ်နီၤ, သးပ့ၤနီၣ်အီၤတဂ့ၤ. အအံၤနုၤ ဘၣ်လၢသုသံဒီး သုကသံလီၤ. ဘၣ်လၢသုဘျါနုၤဒီး သုကဘျါက့ၤန့ၣ်လီၤ. ဒီးဖဲန့ၣ်န့ၣ် မုၣ်ကီၤလံၢ်န့ၣ် အဝဲကတိၤတၢ်ဒ်န့ၣ်ဝံၤဒီး မုၣ်ကီၤလံၢ်န့ၣ် အဝဲဂဲၤဆၢထၢၣ်ဒီးဟးဝဲလီၤ. ဒီးပှၤနီၢ်ဒီမါဝၤခံဂၤနုၤန့ၣ် အဝဲဟ့ၣ်နဲၣ်က့ၤအဖိအလံၤ လီၤစၢၤဝဲဒၣ်တစိၤဘၣ်တစိၤ, တစိၤဘၣ်တစိၤ, တုၤလီၤလၢခဲကနံၣ်အံၤန့ၣ်လီၤ. အဃိသတးန့ၣ် စီၤအၤလးတၢ်ကွဲးဘၣ်ဃးဒီး မုၣ်ကီၤလံၢ်အလုၢ်အလၢ်ဒီး ပမိၢ်ပပှၢ်အလုၢ်အလၢ်န့ၣ် ကတၢၢ်ဝဲဒၣ်ဖဲဖဲန့ၣ်လီၤ. ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ပမ့ၢ်ကွၢ်ဆိကမိၣ်က့ၤန့ၣ် မ့ၢ်ဒၣ်မုၢ်မဆါတနံၤအံၤလၢပမိၢ်ပပၢ်ပပှၤကလုာ်ကညီအိၣ်ဒီးအလုၢ်အလၢ်ထူသနူ ဒ်အမ့ၢ်ဝဲဒၣ်မိၢ်လုၢ်ပၢ်လၢ် မၤတ့ၢ်ဝဲ လၢမုၢ်မဆါတနံၤအံၤန့ၣ် အိၣ်တုၤဝဲဒၣ်လၢမုၢ်မဆါတနံၤန့ၣ် မ့ၢ်ဝဲဒၣ်ဒ်သိးဒီးစီၤအၤလးကွဲးတ့ၢ်ဝဲဒၣ်အသိး လၢအမ့ၢ်ဝဲဒၣ်မုၣ်ကီၤလံၢ် မၤယုၤဝဲဒၣ်ပှၤနီၢ်ဒီမါဝၤခံဒီး လီၤစၢၤတုၤလၢပစိာ်ဒီးဆၢကတီၢ်ခ့ခါခဲအံၤန့ၣ်လီၤ. အဃိသတးန့ၣ် မ်တၢ်တံၤတၢ်တီအကစၢ် ကဆိၣ်ဂ့ၤဘၣ်ယပှၤကလုာ်ကညီဖိ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.